လၢအဂ့ၤ ကဒီးတဘျီ ဟဲဒီးလၢလီၢ်လီၢ်မဟါ ဟဲ အဝဲလၢအီၣ်ဒ့ၣ်ဒီးယမါန့ၣ် ထီၣ်တုၤဘၣ် နာ်က့ယထံၣ်နီၣ် ဒွဲၣ်သုၣ်တကိးမး မ့ၢ်မုၢ်နၤဃီဒီးအမိၢ်ပှၢ်ဒုးတထံၣ်ဘၣ် အဝဲအိၣ်လၢအကိပူၤလၢသ့ၣ်ကိပူၤမး လၢကွံတူၢ်လူၢ် ဒွဲၣ်သုၣ်ဒီးတၢ်ဝံၣ်ဂ့ၢ်လဲၣ်ဒီးနီၤ အဝဲနပၢ်အုၣ်အီၣ် နအီၣ်ဝံၣ်ဂ့ၤနီၤမ့ၢ်ညၣ်အုၣ်ဒံး အဝံၣ်ဂၤမျိုးမျိုးမး ဘၣ်တကိးယၤဒီးစီၤကျိၣ် စီၤကျိၣ်မဟါ အဝဲဒၣ် အမိၣ်သးအီသံး အအီၣ်ဘၣ်သံးလၢၤဘၣ်ဘျီ အမါထိလီၤန့ၢ်အီၤ ထိလီၤန့ၢ်အီၤဝဲဒၣ် ထံလၢသံးကိပူၤဒီး တၢ်နၢဒံးဝဲကယီကယီန့ၣ် တၢ်နၢဒံးကယီကယီဒီး တၢ်အီက့ၤက့ၤပျုၢ်မးမးလီၤန့ၢ်အလၢဒၢးန့ၣ် အဝဲတဟါညါန့ၣ်ဒီး အမါတၢ်တဲအီၤဒီး ဘၣ်လီၤနတကဲပျုၢ်လၢစီၤကျိၣ် ဒီးတဲဝဲဟးဃုပှ့ၤအီသံးတဘၣ်လၢသံးလၢပှၤဆဲပူၤ ဒီးအိၣ်မးန့ၣ်တၢ်နၢထံန့ၣ် အဝဲအီဝဲထံညါန့ၣ် အီထီၣ်ဝဲထံန့ၣ် တၢ်နၢဝဲဒံးဒီး ကိပလုၢ်ကယီကယီနီၤ သံးပလုၢ် ပှၤထံညါန့ၣ် တဲာ်ကံတဲာ်ခီၣ်လံနၤ အမါတၢ်တဲအီၤ နကမူၤယါလဲၣ် နကပျုၢ်မၤမတၤဒ်လဲၣ် တၢ်န့ၣ်ထံ တၢ်ဘိလၢနထံတၢ်လီၤ တၢ်ဘိလၢနထံဒီး နအီနကပျုၢ် တၢ်ကမ့ၢ်ဝဲကပျုၢ်တမုာ်တတီၤကီဘျီဘျီဒီး လၢ ဒ့မုၣ်ဒီးမ့ၢ်ဘၣ်မူကိးဒီး မၤကြီတက့ၢ် မၤပတၢ်လိၣ်ဟးထီၣ်ဒီဒူၣ်ဝဲကျိၣ် ဟဲလၢအီၣ်ဒ့ၣ်န့ၢ်အီၣ်ဖဲတၢ်လိၣ်အံၤ ကၠီကြၢးက့ၤဒဲးဝဲက့ၤဟ့ၣ်လီၤအမိၢ်အပၢ်ဒံးဧါ တၢ်ဆူအံၤနီၤ ပဟဲလဲၤဝဲတဂၤလံ နာ်က့ OK ကစးပၠးဝဲ တထံၣ်ဒီးနီၤ စးပၠးထံၣ်ဒီး လၢသ့ၣ်ကိးပူၤသ့ၣ်ကိးထံၣ်ဘၣ်ဘၣ်လ့ဒီးတၢ်မံ လ့ထီၣ်ဒီးတၢ်မံ ကျိၣ်နလ့ဘၣ်ဒီးတၢ်မံ နဝၣ်ဃီဖဲ နလ့ထီၣ်လၢဖးနီၤ မဟါန့ၣ် ဟးထီၣ်တစှၤဘ့ၣ်ဘၣ် အတဲအိၣ်ဒီးဝံၣ်ဖးဒိၣ်ပူၤ အိၣ်ဘၣ် တၢ်လိၣ်ပူၤအိၣ်တကုာ်လီၤ ယလ့မနၤ ယလ့ထီၣ်ယထံ တကလီၤ ဟဲမး အကိးပူၤ ဝဲသ့ၣ်နီၤ ကျိၣ်နဝၣ်ဃီ ဝၣ်ဃီန့ၣ်ဧါ နခိၣ်သၣ်ချံနဝၣ်ဃီန့ၣ်ဝဲ ဝၣ်ဃီလ့ထီၣ်တခါန့ၣ် မ့ၢ်ဘၣ်ကရံးဂီၤနသးလၢခီ မ့ၢ်ဘၣ်ကရံးဂီၤနသးလၢဖဲဘၣ်လၢပာ် အံၤကရံးဂီၤလၢပာ် အတဖျါဘၣ် နဘၣ်ကွၢ်ထီၣ်လၢထးန့ၣ် လၢထးန့ၣ်ထီၣ် ဝါ လၢ ဒီဒူၣ် အအိၣ်နီၢ်ကီၢ် တဲလံနၤဝဲဒီဒူၣ် လၢတအံၤအိၣ်လၢတအံၤ အိၣ်ဝဲဘ့ၣ်လဲၣ် ဒီဒူၣ်ဝဲ တၢ်ကပီၤတၢ်ကပၤန့ၣ် လၢယကကွၢ်ထံၣ် မ့ၢ်တနာ်ဝဲန့ၣ် လဲၤကွၢ်ပျါ တနာ်ဝဲလဲၤပျါဝဲဒ်ဒီဒူၣ် ထံၣ်ဝံၤလံ မ့ၢ်န့ၣ် အိၣ်နီၤအိၣ်ဒံးတနီၤဒီး ဒီဒူၣ်တဒီဒူၣ်ဘၣ် အိၣ်ဒီးဘ့ၣ်ထံခံဆံထဲန့ၣ်လီၤ တဒၣ် နကွၢ်ဒီးတကတၢၢ်ဒ် နမ့ၢ်လၢမ့ၢ်အူမးဝဲကဟဲလီၤတဲာ် OK ပကဒွဲၣ် ယကမၤကဲထီၣ်မူနီၤ စပရ့ဖူဒၢတဖျၢၣ်ဒီး မ့ၢ်ပှဲၤဘၣ်လံ မ့ၢ်ဧါ ဒီး အံၤနီၤ ဘၣ်မၤလီၤဖဲတၢ်လိၣ် အံၤ ဒဲစုအကိးဒီးဝဲအံၤ ဒဲစုကိးဝဲ အထံၣ်မဟါအံၤ ဘိလီၤဒီးသိန့ၣ်ဘၣ်ပူၤလဲၣ် ကဘၣ်ဟဲလီၤတဲာ်ဝဲသ့နီၤ လီၤတဲာ်ဘၣ်ဒိးဒီးတၢ်ဖျၢၣ် ဘိလီၤဒီးသိန့ၣ် မ့ၢ်လံ နတယါလဲၣ် ပဟဲမၤဒွဲၣ်သုမ့ၢ်ဝံၤန့ၣ် ပက့ၤန့ၣ် ပဘၣ်သးဝံၣ်တၢ်မ့ၢ်ဧါ တၢ်သးဝံၣ်န့ၣ် မတၤတၢ်သးဝံၣ်လဲၣ် သးဝံၣ်ဒံးဘၣ် သးဝံၣ်ဘၣ်နီၤ သးဝံၣ်ဝဲတဲဒံးတဂ့ၤ အလဲၣ်န့ၣ် ဒီပုၢ်ဒီဝဲၢ် ဘၣ်ဆီတဘျုးနၤဧၢ ပှၤတဘျုးလၢအဂ့ၤမးလံန့ၣ် တၢ်ဖီန့ၣ် ကျိၤဝဲဖီတၢ်ဖးန့ၣ် နတၢ်ဒံးပၢ်သ့ၣ်ပှၤန့ၣ် ပရၢပရၢနဝၤခီၣ်ဖံးန့ၣ် တဘ့ၣ်လၢခီၣ်ဖံးဒီး ခီၣ်ဖံးဒၢဖးထီန့ၣ် ပှၤလံတက့ၢ်ဝဲန့ၣ် ဝံၤလံ တကဲလီၤ ဒွဲၣ်ဖဲအခီၣ်ထံးဖဲန့ၣ်ဘၣ်လီၤ ယလီၤ ခိၣ်သၣ်ခံနၢ်ဃိယီၤလဲၣ် လီၤတဲာ်ဒီး သံကၠိလၢာ်ဒီးနၤန့ၣ်, မၤနနီၢ်က့ဘိလၢ တနီၣ်ဘၣ်, အပီလၢကစၢ်ဆူၣ်နၢဃိ, ဘၣ်လဲၣ်နဲ, ဆူၣ်နၢဃိလၢ, လီၤတဲာ်ဒီဒူၣ်ဝဲၤကျိၣ်အံၤ, လီၤတဲာ်လၢတၢ်ကိးပူၤလၢန့ၣ် အူအီၣ်သံကၠိလၢာ်ဒီး, အိၣ်ဒၣ်ဝဲဖဲနီၤ, လီၤတဲာ်ဒီဒူၣ်လံဒီး, ပှၤဘီၣ်မးနၤ, ဘီၣ်ဒီးနၤလၢအကမံဘၣ်ဖိန့ၣ်, ခါဆူၣ်, ဝံညါလၢလိၣ်ထဲခါဆူၣ်လၢၤဘၣ်ဒီး တထံၣ်လၢအဝဲ, အလီၤတဲာ်အဝဲ, သံကၠိလိာ်ခါန့ၣ်, မ့ၢ်လၢခံဘ့ၣ်န့ၣ်, ဒီးတၢ်လၢ ဘံစံမ့ၢ်အခံလီၤလီၤ, ယဒွဲၣ်တဘူၣ်ဘၣ်ဃိန့ၣ် ယမ့ၢ်ဒွဲၣ်, မ့ၢ်ကတဲဘၣ်ဝဲယဲဒီး ပကဒွဲၣ်လီၤဆီတခါ, ယဆိကမိၣ်ယဃုန့ၢ်တၢ်တဘၣ်နီတမံၤဘၣ်န့ၣ်, နဃိလၢ, နဃိညါဘျီ, ယကွၢ်နခိၣ်သၣ်ခံနဃိလဲၤနွံဒီး, ဃိညါလၢ ယပာ်နခိၣ်မီၢ် မ့ၢ်တပာ်ခိၣ်လီၤ ယဲ, ယဆူၣ်ဘၣ်လီၤမၢ်လၢဒ်အံၤ, ယဲ, ယဆူၣ်ဘၣ်လၢ, တနီၤမးလၢ, နဒိးတၢ်မူဒံးပှၤလဲၣ်, လီၤမၢ်လၢပျီဆူၣ်ဘၣ်, ဟဲထီၣ်တပူၤဘၣ်န့ၣ်, ဒီးဘၣ်ယၤ ဘံစံ တကဲဖိဒီးထံလီၤလီၤ. အိၣ်ဝဲလၢ, အလီၤတဲာ်လၢဒံးဘၣ်. အိၣ်ကီးနီၤ, ပကခွဲးအီၣ်ဒွဲၣ်သုဝံမး ဒိးပၠးက့ၤဒီပုၢ်ဝဲၢ်သုန့ၣ်, အဝဲဘူးကလဲၤအီၣ်ဒီးယခိၣ်သၣ်ခံကီးဒီး, အဝဲ, ဘၣ်ထံၣ်လီၤတဲာ်လၢလီၤကျိ, လၢာ်လံဝဲဒီး, ဘၣ်တၢ်ပှဲၤန့ၣ်လီၤ, ပှၤဟဲဒွဲၣ်ဝဲဖးအါက့ၤနီၤ, ဒွဲၣ်ဝံၤလံဒီး ဒီပုၢ်ဒီဝဲၢ်သရၣ်သမါသ့ၣ်, ခိၣ်နူာ်တမၤတၢ်, ပှၤမ့ၢ်လဲၤဒွဲၣ်, ပှၤမ့ၢ်လဲၤဒွဲၣ်သ့ၣ်ကိဒီး ပှၤဘိလီၤဒီး, အဝဲဒၣ်ဓာတ်ဆီဒီး, ကီဟၣ်န့ၣ်ဒီး, ခွံယဲၢ်န့ၣ်, အဝဲဟီလၢသ့ၣ်ညါဝဲ ခိၣ်နူာ်အိၣ်ဒၣ်က့ၤတမၤယဘၣ်, တၢ်က့တၢ်ခီအိၣ်ဒီးဒွဲၣ်အူထီၣ်ဒီးကွံာ်လီၤပူၤ, ယမ့ၢ်သၣ်နါဒ့ခံဂၤ အဆူၣ်အိၣ်လၢပျီ, အီၣ်ပၠးဝဲဘ့ၣ် မံလံတၢ်ဘ့ၣ်, သိက့ၤမးခါ သိတပှၢ်လီၤ, အ့မးတအိၣ်ဘၣ်ကျိ, အ့ဝဲ, အကသိဝဲ, ဒဲကွၢ်ဝဲလၢပၢ်တၢ်ကအိၣ်ဂၤ, နအိၣ်ပှဲၤလဲၣ်ကျိ, ဘၣ်တၢ်တအိၣ်လၢၤဘၣ်ဂၤန့ၣ်, အမၤအီၣ်ဝံၤလံဂၤ, အမၤအီၣ်ဝံၤဘၣ်လံနီၤ, ပျဲဝံၤခံဘ့ၣ်န့ၣ်, နာ်က့ပကလဲၤကွၢ်လီၤလၢဘၣ်ဆူနီၤ, ပကလဲၤကွၢ်လၢဘၣ်တဆူန့ၣ် ဝဲအိၣ်လၢထီၣ်ဒူပူၤ, ပတမၤလၢၤဒီးဓာတ်ဆီလၢၤဘၣ်, နဒိယၤဒ်, ပှၤလၢမဲာ်သၣ်ဒ်, အဆူၣ်ယဲ ပှၤလၢ, အကိၣ်အကိၣ်ခွဲဖလၢ်, ခါဆူၣ်အလီၢ်မးလၢ, အဘီလၢ, ဘီလၢနကွၢ်နၤခါဆူၣ် အလီၢ်ကိၢ်ဃၢၤ, နမ့ၢ်တပျၢ်ခိၣ်ဖျီၣ် ကိၢ်သၣ်ခံန့ၣ်ကွၢ်က့ၤအဝဲန့ၣ်, ခိၣ်ဖျီၣ်မ့ၢ်တပၢ်ဘၣ် နက့ၤစံးဆူၣ်ဒီးအူလၢာ်ဒီး, နဘၣ်မၤယဲန့ၣ်လီၤ, နဃိယၤ, နီၢ်ခီဃီဒီး ပန့ၣ်, ကအိၣ်ဘ့ၣ် 10 ဘျဲၣ်ယၤန့ၣ်လီၤ, ဝံၣ်မးနီၤတၢ်ခါ, အဘၣ်ဒီးမ့ၣ်အူဒီးမၤသးဝဲ, စံၣ်က့ၤဝဲကိညါယဲ ပကလဲၤဆူညါတတီၤဒီးနီၤ, မ့ၢ်ပမၤအီၣ်ဝဲဝံၤလံ မ့ၢ်တဝံၤဘၣ်ဒီး, ကန့ၢ်အီၣ်အါထီၣ်တၢ်တကိးမး, ဘၣ်မၤဒီးစီၤကျိၣ်ဒွဲၣ်ဒီးန့ၣ်, ပကလဲၤဆူမဲာ်ညါတတီၤဒီးနီၤ, ပှၤလၢသ့ၣ်ကိးန့ၣ်ကဲထီၣ်လၢၤဘၣ် ယဲၢ်ဖီနါတခံ, အဆူၣ်လီၢ်လၢာ် ပှၤမၤလၢတီၢ်ဒူပူၤနၤဧၢ, လၢဘၣ်ဃီတကိးလီၤ, ညါတဲစ့ၢ်နီၤ အပှၤ မ့ၢ်ထံၣ်လၢဝဲယထံၣ်လၢ တကဲဖိလၢပာ်နၤဒီး တဖျီၣ်ဖီဒိၣ်ညါနီၤ ပှၤဖိသၣ်လဲၤအီၣ်ဟုၣ် တၢ်အိၣ်ထီၣ်လၢကိးပူၤန့ၣ် အဝဲ ခိၣ်ဒုးတဲဖးလၢလီၤ, တဲဖးလၢကၠီလီၤ, အဝဲဒၣ်အသံတထံၣ်ဂၤ, လံနီၤ, ကလၢဖါတံၢ်တဂၤတ့ဟံၣ်ထူၣ်မးနီၤ, တ့ဒ်သိးတီၢ်ဒူ, ဝဲဒၣ် တီၢ်ဒူနီၤ အမံၤမံၤနီၤ ဂဲၤတၢၢ်မး, အိၣ်ဒီးအိၣ်, မ့ၢ်မၤအီၣ် မ့ၢ်ဝံၤလၢကလဲၤလ့ပျးအီၣ် မ့ၢ်ဒိၣ်ဒိၣ်နၤ, အဃိသတးန့ၣ် ဝဲကၠီဃၢ ဝဲကၠီ တၢ်နီၤလဲၤကိးပှၤညီလံ, အီၣ်ဘၣ်နီၤ အဝဲ အဝဲဒၣ်တီၢ်ဒူအိၣ်ဖဲဒူအိၣ်လၢလဲၣ်, ဘုညၣ်ဘုညၣ်လၢ ညၣ်ကမါအံၤ, ပျၢ်နံၤဧါ မ့ၢ်ညၣ်ကိၢ်ဘၣ်ဖဲ မ့ၢ်အိၣ်ဘ့ၣ်ဘ့ၣ်ယၤ လဲၤလဲၤကီၢ်သူတူၢ်လိာ်ဝဲ, ယဘိလီၤန့ၣ် ဘ့စံတၢ်တၢၢ်လီၤ ဒၣ်ဒ်ကူၣ်လၢချၢပာ်, ဝဲ ရၣ် ကူညါ ယတဝီနုာ်လၢတၢ်ကိးဘၣ် ယမ့ၢ်ဝီတၢ်ကိးယဝီဒီးဂၤ, အဘၣ်ဝံၤ လီၤ, ယဒွဲၣ်ဘူၣ်ဘၣ် ယဆိကမိၣ်လၢ အကဒွဲၣ်ကၠီၤကၠိဝဲယဲဝဲလဲၤမၤယဲဘျီ, တၢ်တပူၤလီၤ ကဘုၣ်ကၠီဝဲန့ၣ် ကၠီနီၤကဝီလၢ အဝဲဒၣ်တၢ်ပူၤလီၤ, အတဲလၢအိၣ်ဒီးဂုၢ်, ယမၤဖိတၢ်တဘူၣ်ဒိၣ်မးယဲ, စပျံၤတၢ်ဒိၣ်မးယဲန့ၣ်, ဒိၣ်လံ မ့ၢ်ဘၣ်နဖီတၢ်ခါန့ၣ် အကဲ အဝဲဒၣ် လၢဆါသ့ၣ်ဃံ လၢဆါ ကၠီဝဲဒုး, မ့ၢ်ယၤ, ဝဲတၢ်ဒူဝဲအိၣ်ဒီး, ယအိၣ်လၢဖဲမီလံဘၣ်, န့ၣ်, အိၣ်ဘၣ် အိၣ်လၢပဒူဘၣ်, ခံခါညါ, ပှၤထံၣ်နီၤ လၢခွံတဘိ, ခွံမ့ၢ်ယၤ, လၢန့ၣ်ယုၢ်ဒုန့ၣ်, ယုၢ်, အံၤချံခွါ, ဒီးဘၣ်ထံၣ်လၢၤ, အိၣ်ဘၣ်ဟီ, အထံဂုၤအတဲလၢခွံယၤနတဲဘၣ်ပှၤအံၤ, ကၠီနိန့ၣ် မၤလၢယပိာ်ခံ ယဘျးဘျီန့ၣ်, အအိၣ်မးကျိ, နဝဲနံၣ်တဂၤလီၤနဒၣ်အံၤ, နဝဲနံၣ်တဂၤဒီး, တဂၤဒီးတဂၤယၤ, ယကလဲၤဃီၤပိာ်ခံလၢလီၢ်ခံနီၤမ့ၢ်, ဒိကၠိန့ၣ်ယၤနီၤ, အဆံးဒိၣ်ဘၣ်လၢန့ၣ်တဒူန့ၣ် ဘၣ်ဒီးကအိၣ်ယံာ်ယံာ်နီၣ်လ့ဘၣ်မကီးန့ၣ်, ဒ့ဒ့ကအိၣ်မုာ်ကနီပှၤဒဲးနီၤ, မ့ၢ်ဟးထီၣ်ဖံးဖီနီၤ, ယကဖီ, မ့ၢ်ထီၣ်, ခိၣ်ပံၤ တၢ်ခါဒီး ပူညါန့ၣ် နဆ့ကၤသူဝဲဆ့ကၤဝါဒၣ်ပဟဲကါ ဆ့ကၤဝါဒၣ်, ဘၣ်လၢ မၤလၢပျီ, တခါအံၤ, အမ့ၢ်ဆံးလိၣ်ဖီလံဘၣ်လဲၣ်, အဖိလဲၣ်လဲၣ်လဲၣ် တၢ်ဒူၣ် အပျံၤတၢ်က့, လဲၤတကီကီ လဲၤကၠိထီၣ်တကီကီဘၣ်, နကလီၢ်ခံအိၣ်ဒီးဒီဘ့ၣ်အသးဆူၣ်တ့ၢ် ပျံၤတပျံၤဘၣ် ကျိလၢတအိၣ်ဘၣ်, အဒၣ်နဲၣ်ချံပီးရၣ်လၢထးဖုန့ၣ်, လၢအဖိယကလဲၤကွၢ်တံၢ်တံၢ်နီၤ, ဒီးယမ့ၢ်လၢပီၣ်တခံဘၣ်လၢဆံးကဝါအံၤ, တလီၢ်ဟဲကီးယဲ, မ့ၢ်ပှၤဟဲလၢအဝဲလံ တၢ်ပက့ၤအိၣ်လၢတၢ်ဆူၣ်လၢ လီၤမၢ်လၢန့ၣ်ဧါ, သးသံလီၤ. ပဒီပုၢ်ဧါ, ဘၣ်မၤ ကၠီနီဘၣ်မၤမ့ၢ်ဝဲယဲ, လၢတၢ်ဖီလာ်ဖးယဲ, မ့မ့ၢ်တၢ်ဖီခိၣ်အခီဖျီတံၢ်ဒီးတဲလီၤဒီး, ခွဲးခွါဒီးသ့ၣ်လၣ်န့ၣ် အဝဲတံၢ်လီၤလၢဘၣ်န့ၣ် အိၣ်န့ၣ်အဖိလဲၤလဲၤနီၤသ့ဘၣ်, အမၤဃုာ်ဂ့ၤ အမိၢ်ပှၢ်တအိၣ်ဒီး အဆံး, ဟဲက့ၤကဒါမး, လၢတဒိၣ်ဒ်သိးမကီးလိၣ်ဒီး, ဖိပြံကဒံလီၤ, တၢ်မ့ၢ်အိၣ်လၢဒၢးကၠီလၢတၢ်သးဝံၣ်န့ၣ်သးလီၤလံ, ဟဲဃီလံ, မၤသးယါလီၤ, ဝံၤလံဝံၤလံနီၤ, ပဝၤန့ၢ်အီၣ်တၢ်ကဘၣ်တတိၤယဲန့ၣ်လီၤ, ဂီၤမီၢ်တကိးဟဲ, ကအိၣ်ဘ့ၣ် 20 ဘျဲၣ်နီၤကျိနီၤ, နာ်က့တတိၤဒုးန့ၢ်လံ, ဘၣ်ယၤ ပာ်ခုပာ်ခံန့ၣ် နခုပာ်ခံတဘၣ်, လၢၤဘၣ်, စီၤကွ့သးဝံၣ်ယဲလဲၣ်, တစိၤအံၤတၢ်အိၣ်မူကွ့, အဝဲဒၣ်, ပှၤလဲၤလၢညါလဲၤခီဝဲထံဖိကျိ အဝဲဒၣ်တဘ့ၣ်တဘ့ၣ်ဒုးဘီၣ်ပျံၤအဂီၢ်မီၢ်ကီးနီၤ, အဝဲအဝံၣ်နီၣ်မ့ၢ်တက့ၤဒံးနီၤ, တၢ်တခါအံၤ, နာ်က့အဝံၣ်ဒိၣ်လၢအအုၣ်ဟီ, အဝဲဒွဲၣ်သုးအုၣ်န့ၣ် ဝံၣ်ဒိၣ်ကဲးမး, အဃိသတးန့ၣ်, အိၣ်ဒၣ်ကါကျဲကပၤလီၤနီၤ, မ့ၢ်ကီတလိၣ်န့ၣ် ပှၤလဲၤအီၣ်ဝဲဝံၤလံ, အံၤတလိၣ်န့ၣ် ပှၤဝၢ်ကဒီးဝဲဝံၤလံ, အိၣ်က့ၤလၢအဖိ, ခဲမဟိမးကဒိၣ်ထီၣ်နီၤ, အဖိဆံးတလၢ, အဃိန့ၣ် ပမၤအီၣ်တသ့ဘၣ်, အဝဲအမိၢ်ပှၢ် ခဲကီးပမ့ၢ်လဲၤလၢသုးကြုခံန့ၣ်, ပဆိကမိၣ်လၢပကအီၣ်ဘၣ်ဖးန့ၣ်နီၤ, ကိးပှၢ်သံမ့ၢ်တၢ်တကိးန့ၣ်ဒုး, ပတလဲၤအီၣ်လၢၤဒီး, တၢ်တဒူၣ်အံၤမုၢ်ဆါခါန့ၣ်, အအိၣ်လၢမုၢ်ဆါခါနီၤ လၢအကိပူၤ, မုၢ်နၤဟီန့ၣ် ဟးဃုအီၣ်ဆၣ်ပှၤဒူၣ်ပှၤအီၣ်ဆၣ်လၢမုၢ်နၤ, မုၢ်နၤဟီန့ၣ်လၢသ့ၣ်ကိပူၤ အဝဲတီၢ်ဒူပူၤန့ၣ် တထံၣ်ဘၣ်, နတထံၣ်နီတဘ့ၣ်ဘၣ် ဟးဃုအီၣ်ဆၣ်န့ၣ် ဟးထံၣ်လၢခိန့ၣ်, အံၤမ့တမ့ၢ်အမိၢ်ပှၢ်ဖးပှၢ်ဒံးဘၣ်, အဂီၢ်မၤထီၣ်နီၤ မ့မ့ၢ်အမိၢ်ပှၢ်န့ၣ် ဖးဒိၣ်အံၤ ဆူလီၤ, ဘၣ်တတိၤလံ ပက့ၤတိၤဝဲခဲမုၢ်ဆါ, ပကအီၣ်ဒီးမူတိလၢဝံၣ်ဝံၣ်တဘျီ, မ့ၢ်ဘၣ်ဟဲဒွဲၣ်သုးဒီး ယအိၣ်ဒီးယမိၢ်ယပၢ်ညါ ယအီၣ်ဘၣ်ဘျဲၣ်လံ အခါအီၣ်ဘၣ်ယံၤ, အဝဲအအီၣ်သ့ၣ်ဖီကျိး, ပှၤလဲၤဒွဲၣ်လၢညါ ပှၤလဲၤဒွဲၣ်လၢ ယဲၢ် လီၢ်ဘီ မ့တမ့ၢ်လၢသိၣ်ဂဲၤန့ၣ် လီၤစီၤပှဲၤတဲဝါ, မ့ၢ်ကီၢ်ခီနတဲ နခိၣ်သၣ်ဃံဘူကအူဝဲပှၤသံလီၤ မ့ၢ်တဖျီကဖျီ, ခိၣ်အူဒံး နစုဆူၣ်ကအူလၢကၠီ, အူလီၤဖျီ, အိၣ်ခ့နီၤ ဒီပုၢ်ဝဲၢ် ပဆိကမိၣ်သးကဟဲမၤဒွဲၣ်သုးလၢပကအီၣ်ဘၣ်အီၤလၢ အေးအေးဆေးဆေးဒီး အဝဲဒၣ်ပှၤလဲၤလၢညါပှၤလဲၤခီဃာ်ထံဖိကျိလီၤ အဝဲအဃိသတးန့ၣ် ပတချုးလၢပှၤခံဘၣ်, နဘၣ်တၢ်နီတမံၤအီၣ်ဘၣ်ဒံးတတိၤဒံးယၤဒီးစီၤကျိၣ်နီၤ, ဟဲတၢ်အံၤလၢတကိၢ်ဖးဒိၣ်ဘၣ်ကဝဲ, တကိၢ်ဖးဒိၣ်လၢတီၤဖျါဒ့မဲာ်ညါဘူးကတုၤလၢမဲၢ်လီၤမုၢ်, ဖးဖီထီၣ်ဒီးမဲၢ်လီၤမုၢ်ခံနီၤ, ထံကျိတဘိညၣ်ပဲအိၣ်က့ၤမးယဲ ဟဲခွဲအီၤလၢမုၢ်နၤ, အိၣ်ခ့ စံးဘျုးဒီပုၢ်ဝဲၢ်ကိးဒံကိးဂၤဒဲးနီၤ မ်တၢ်ထံၣ်တၢ်တီယွၤလၢအသံသ့အိၣ်တဖျါဘၣ်တဂၤန့ၣ်, ကမၤပှဲၤက့ၤတၢ်ဆိၣ်ဂ့ၤဆိၣ်ဝါလၢတၢ်ဆၢကတီၢ်လၢသုကွၢ်ပှၤလၢာ်သ့ၣ်တဖၣ် သုကမၤန့ၢ်အီၣ်ကဲပူၤဒုၣ်ပူၤဒါ မၤထီၣ်ထီ ပှဲၤဒီးတၢ်ယူးယီၣ်ပာ်ကဲအါလၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.